တၢ်ကစုကစီၣ်သ့ၣ်တဖၣ်အံၤန့ၣ် ယကပတုာ်ကွံာ်ဝဲဒၣ် ကဒီးအဟါအနံၤလီၤခါဆူညါတအိၣ်လၢၤဘၣ်နီၤ. အဃိန့ၣ်ဒီး ဘၣ်ဃးလၢတၢ်ကစုကစီၣ်သ့ၣ်တဖၣ်အံၤန့ၣ် ယကပတုာ်ကွံာ်ဒီးဆူမဲာ်ညါန့ၣ် ယကပတုာ်ကွံာ်တၢ်ဖံးတၢ်မၤ ဒီးယတၢ်တဲသ့ၣ်တဖၣ် ဒီးပကပျၢ်သကွံာ်ယတၢ်ကမၣ်လၢ ဘၣ်ဃးလၢခိၣ်နၢ်လၢယတဲအၢတဲသီသ့ၣ်တဖၣ် ဒီးယမၤအၢမၤသီသ့ၣ်တဖၣ် တဲအူတဲဆါသ့ၣ်တဖၣ် ဘၣ်ဃးလၢပသုးက့လွံၢ်ခိၣ်နၢ်မ့ၢ်ဂ့ၤ ဘၣ်ဃးလၢသုးက့ကီၢ်ပူၤဒီးခိၣ်နၢ်မ့ၢ်ဂ့ၤန့ၣ် ဝံသးစူၤပျၢ်ဘၣ်ယတၢ်ကမၣ်တက့ၢ်. ဘၣ်ဆၣ်ဒီး ယအဲၣ်ဒိးတဲသုလၢလၢဆ့ဆ့လီၤ. အဃိန့ၣ်ဒီး ဘၣ်မနုၤလဲၣ် ပတၢ်ကမၣ်န့ၣ် အိၣ်ကိးဂၤဒဲးလီၤ. တပူၤဒီးတၢ်ကမၣ်နီတဂၤဘၣ်နီၤ. အဃိန့ၣ်န့ၣ် ယအဲၣ်ဒိးတဲသုလီၤ. အဃိန့ၣ်န့ၣ် ဘၣ်မနုၤလဲၣ် ပတၢ်ဂံၢ်စၢ်ဘါစၢ်ဒုးအိၣ်ကိးဂၤဒဲးလီၤ. ဒီးပတလွဲပှဲၤနီတဂၤသ့ဘၣ်. အဃိန့ၣ်ဒီး ကဒီးအဟါအံၤလီၤခါဆူမဲာ်ညါန့ၣ် ဘၣ်ဃးလၢတၢ်ကစုကစီၣ်သ့ၣ်တဖၣ်ဒီးတၢ်ပဲာ်ထံနီၤဖးသ့ၣ်တဖၣ်အံၤန့ၣ် ပကတဲဒ်လဲၣ် ယကပတုာ်ကွံာ်ဝဲဖဲအံၤ ဒီးဆူမဲာ်ညါဒီးတအိၣ်လၢၤသ့ဘၣ်. ဒီးယဆိကမိၣ်သးယကအိၣ်မူဂ့ၤ ယကအိၣ်မူကဒါက့ၤ ဂ့ၤဂ့ၤဘၣ်ဘၣ်လၢခါဆူမဲာ်ညါတၢ်အိၣ်မူန့ၣ်လီၤ. ဘၣ်ဆၣ်ဒီး ပမ့ၢ်ဘၣ်ကွၢ်ကဒါက့ၤ တၢ်လၢပတဲဒ်အံၤန့ၣ် တမ့ၢ်လၢပတဲဃူတဲဖိးတၢ်ဘၣ်ဒီး ပတဲလီၤပှီၢ်တၢ်အဃိန့ၣ်လီၤ. အဃိန့ၣ်ဒီး အဃိန့ၣ်န့ၣ် ဘၣ်မနုၤအဃိလဲၣ် ပအဲၣ်ဒိးလၢပက ဘှီဂ့ၤမၤလိာ်ထီၣ်က့ၤဝဲဒၣ် တၢ်အ့ၣ်လိာ်ဆိးက့ဒီးယတၢ်ကမူၤကမၣ်သ့ၣ်တဖၣ်လၢအဆိအချ့န့ၣ်လီၤ. အဃိန့ၣ်န့ၣ် ဘၣ်ဆၣ်ဒီး ယတမၤလိယတၢ်ကစီၣ်လၢၤဘၣ် ဒီးယအဲၣ်ဒိးဃ့ကညးပှၤကမျၢၢ်သ့ၣ်တဖၣ် ပှၤလၢ အဝဲဒၣ်ပကတဲလဲၣ် တၢ်လၢတၢ်တဲအၢတဲသီဝဲဒၣ်ခိၣ်မူခိၣ်နၢ်သ့ၣ်တဖၣ်န့ၣ် အဃိန့ၣ်န့ၣ် ယကပတုာ်ကွံာ်ဝဲခဲလၢာ်ခဲဆ့နီၤ, အဃိဒီးတအိၣ်လၢၤသ့ဘၣ်. အဃိန့ၣ်ဒီးဟဲကွၢ်ဘၣ်တက့ၢ်နီၤ. တၢ်လၢအပူၤကွံာ်သ့ၣ်တဖၣ်လၢယတဲသ့ၣ်တဖၣ်အံၤန့ၣ် ဃ့ကညးသုကိးဂၤဒဲး, အဃိန့ၣ်ဒီး ဘၣ်မနုၤအဃိလဲၣ် ဘၣ်မနုၤအဃိလဲၣ်န့ၣ် ယအဲၣ်ဒိးတဲ တၢ်လၢအကမူၤကမၣ်သ့ၣ်တဖၣ်န့ၣ် ဝံသးစူၤဘၣ်ယၤနီၤ, ဒီးဃ့ကညးက့ၤခိၣ်မူခိၣ်နၢ်လၢယတဲသ့ၣ်တဖၣ် ဒီးကပျၢ်ဝဲဒၣ်တၢ်ဂံၢ်စၢ်ဘါစၢ်တခါလၢ ယတဲလီၤ တၢ်တဲအၢတဲသီဝဲဒၣ်ခိၣ်မူခိၣ်နၢ်သ့ၣ်တဖၣ်န့ၣ် လၢယဂီၢ် ယဂီၢ်တဂၤအသိးန့ၣ် ယတမၤယဲလၢစ့ၢ်ကီးနီတဘျီလၢၤဘၣ်. အဃိန့ၣ် ဘၣ်မနုၤလဲၣ် ပမ့ၢ်တဲန့ၣ် တမ့ၢ်ကဲဘျုးကဲဖှိၣ်လၢပဂီၢ်ဘၣ်. အဃိန့ၣ် ကဲထီၣ်ဝဲတၢ်အ့ၣ်လိာ်ဆိးက့ တၢ်ထီဒုၣ်ထီဒါလိာ်သး တဂၤတဂၤတဒူၣ်တဒူၣ်အကျါအဃိန့ၣ်ဒီး ယကပတုာ်ကွံာ်ဝဲဒၣ် တၢ်အံၤန့ၣ်လီၤ. အဃိန့ၣ်ဒီး သုဘၣ်သးကနၣ်နာ်က့ တၢ်ပဲာ်ထံနီၤဖးဝဲဒၣ် တၢ်ကစီၣ်သ့ၣ်တဖၣ်အံၤန့ၣ် သုတနၢ်ဟူဘၣ်လၢၤဘၣ်. သုမ့ၢ်အဲၣ်ဒိးလဲၤကနၣ်ဝဲဒၣ်လၢပှၤအါဂၤတၢ်ကစီၣ်န့ၣ် လဲၤကနၣ်လၢပှၤအါဂၤတၢ်ကစီၣ်န့ၣ် သုးခိၣ်တိတဲာ်န့ၣ် တမၤလၢတၢ်ကစီၣ်လၢၤဘၣ်န့ၣ် တဲသုဘူးလီၤမ့ၢ်နီၤ. တၢ်လၢ ပမ့ၢ်ဘၣ်တဲတၢ်ကတိၤအီၤဒီး ပှၤကညီဒီးတဂၤတဂၤအိၣ်ဒီးတၢ်ခွဲးတၢ်ယာ်မ့ၢ်နီၤ. မ့မ့ၢ်လၢယတၢ်ထံၣ်ဒီးလၢကလီၤဝါကီၢ်အံၤတၢ်ခွဲးတၢ်ယာ်လီၤ. Freedom of speech လီၤမ့ၢ်နီၤ. ဘၣ်ဆၣ်နာ်က့ လၢပပှၤကညီဖိအကျါန့ၣ် တၢ်ခွဲးတၢ်ယာ်တအိၣ်ဘၣ်. အဃိန့ၣ် ယကပတုာ်ကွံာ်တၢ်ကစီၣ် ဒီးယတၢ်ပဲာ်ထံနီၤဖးသ့ၣ်တဖၣ်အံၤန့ၣ်လီၤ. အဃိန့ၣ်ဒီး ဘၣ်မနုၤအဃိလဲၣ်န့ၣ် ကဲထီၣ်န့ၢ်ဝဲပှၤအါဂၤ အတၢ်ထံၣ်ကမၣ်လိာ်သး, ကဲထီၣ်န့ၢ်ပှၤအါဂၤ ဟဲတဲယၤလၢ နတၢ်လဲၤခီဖျိတအိၣ်ဘၣ်, နတၢ်ကူၣ်ဘၣ်ကူၣ်သ့တအိၣ်ဘၣ်, နတလဲၤနၢ်ပၢၢ်ထံရူၢ်ကီၢ်သဲးကျိၤကျဲဘၣ်, နတလဲၤနၢ်ပၢၢ်အါထီၣ်ဝဲဒၣ် တၢ်ရဲၣ်လီၤကျဲၤလီၤလၢ KNU တၢ်သိၣ်တၢ်သီတၢ်ဘျုးဘၣ်. အဃိန့ၣ်ဒီး ယတတဲလၢတၢ်ကစီၣ်လၢၤသ့ဘၣ်ဒီးတပဲာ်ထံနီၤဖးလၢၤဘၣ်. အဃိန့ၣ် ဘၣ်မနုၤအဃိလဲၣ်န့ၣ် ကဲထီၣ်န့ၢ်ပှၤအါဂၤ တၢ်အ့ၣ်လိာ်ဆိးက့, ကဲထီၣ်န့ၢ်ပှၤအါဂၤ တၢ်ဆိကမိၣ်တခါ, အဃိန့ၣ်ဒီး ယကပတုာ်ကွံာ်ဝဲဒၣ် ကးအဟါလီၤခါဆူညါန့ၣ် သုတနၢ်ဟူဘၣ် သုးခိၣ်တိတဲာ်အတၢ်ကစီၣ်လၢၤဘၣ်, ဒီးတၢ်ပဲာ်ထံနီၤဖးလၢၤဘၣ်, ဒီးပှၤလၢ သုဘၣ်သးကနၣ်ဟဲလဲၤကနၣ်လၢပှၤဂၤလၢပှၤလၢအနၢ်ပၢၢ်ထံရူၢ်ကီၢ်သဲးဒီး ပှၤလၢအနၢ်ပၢၢ်ဝဲဒၣ် နိုင်ငံရေး ဒီးပှၤလၢအနၢ်ပၢၢ်ဝဲဒၣ် တၢ်ပၢၢ်ဆၢအဂ့ၢ်ကျိၤ, ဒီးပှၤလၢဃုန့ၢ်ဝဲ ထံရူၢ်ကီၢ်သဲးအတၢ်လဲၤကျဲလဲၤကနၣ်လၢပှၤဂၤန့ၣ်, ဘၣ်ဆၣ်ယၤန့ၣ် ယတၢ်ကူၣ်ဘၣ်ကူၣ်သ့လၢကီၢ်သူလ့ၤကတအိၣ်ဘၣ်, ဒီးယတမၤလိအကၠိနီတဘျီသ့ဘၣ်, ဒီးပကတဲဒ်လဲၣ်, အဃိန့ၣ် ဘၣ်မနုၤအဃိယတဲလၢ globally လဲၣ်န့ၣ်န့ၣ်, ပမ့ၢ်တဲလီၤကန့ၣ် ကဲလီၤတၢ်ထီဒုၣ်ထီဒါလၢ social media အပူၤလီၤ. အဃိန့ၣ်န့ၣ် ပတမၤစံးဆၢ ယတမၤစံးဆၢသးတၢ်ကျၢၤန့ၣ်လၢၤဘၣ်. အိၣ်ဒၣ်လၢယကဟးမၤမတၤဒ်လဲၣ်န့ၣ် ယတသ့ၣ်ညါဒံးဘၣ်. အဃိန့ၣ်န့ၣ် ယကတဲဒုးနီၤ ယတမၤလၢတၢ်နီတမံၤလၢၤဘၣ်. ယဃ့ပျၢ်က့ၤယခိၣ်ယနၢ်သ့ၣ်တဖၣ်လၢယတဲအၢတဲသီတဖၣ်န့ၣ် ဝံသးစူၤ ပျၢ်ဘၣ်ဝဲဒၣ်တၢ်ကမၣ်တက့ၢ်. ပျၢ်ဝဲဒၣ်ယၤနီၤ တၢ်ဂံၢ်စၢ်ဘါစၢ်တဆဲးတမှဲးဖိမနီၤ. အဃိန့ၣ်န့ၣ် ပှၤကညီန့ၣ်န့ၣ် နထံၣ်တ့လီၤ. လၢပဟးထီဒုၣ်ထီဒါသးဒ်အံၤအဃိန့ၣ်န့ၣ် ပတန့ၢ်ဘၣ်တၢ်သဘျ့နီတဂၤဘၣ်. အဃိန့ၣ်န့ၣ် အဝဲန့ၣ်လီၤထံဆး. အဃိန့ၣ်န့ၣ် ဒ်သိးယတဲသုန့ၣ် ဘၣ်ဃးလၢ တၢ်ပဲာ်ထံနီၤဖးဒီးတၢ်ကဆူးကဆှီဒီး ယတမၤတၢ်နီတမံၤလၢၤဘၣ်. အဃိန့ၣ် ပှၤမ့ၢ်ဟဲတဲလၢယပျံၤတၢ်န့ၣ် sorry လီၤ. တၢ်လၢနအိၣ်လၢပှၤထံပှၤကီၢ်အံၤန့ၣ် ယတပျံၤတၢ်နီတဘျီဘၣ်. ဘၣ်မနုၤလဲၣ် နဟဲအိၣ်လၢထံတဘ့ၣ်ကီၢ်တဘ့ၣ်န့ၣ် တၢ်ခွဲးတၢ်ယာ်လၢပှဲၤကိးဂၤဒဲးအဂီၢ်လီၤ. Freedom of speech လီၤ. ဘၣ်ဆၣ်လၢပပှၤကညီဖိအကျါန့ၣ် တၢ်ခွဲးတၢ်ယာ်တအိၣ်ဘၣ်အဃိန့ၣ် ကဲထီၣ်န့ၢ်တၢ်ထီဒုၣ်ထီဒါလိာ်သး တဂၤဒီးတဂၤ တဂၤဒီးတဂၤ အဘံၣ်စၢၤန့ၣ်လီၤ. အဃိန့ၣ်န့ၣ် မ့မ့ၢ်လၢပပှၤကညီကျါဒီး တၢ်ခွဲးတၢ်ယာ်တအိၣ်နီတမံၤဘၣ်. အိၣ်ဒၣ်လၢအအ့ၣ်အသးဝၤသးလၢ social media ပူၤ ပာ်ဃုာ်ဒီးယၤ ဘၣ်ဆၣ်သနာ်က့န့ၣ် ယတမၤယဲစ့ၢ်ကီးလၢၤဘၣ်. နာ်က့အီၤဒ်တမ့ၢ်ယဟးထီဒါပှၤကညီဧါ မ်ယအိၣ်လၢကီၢ်ချၢအံၤ အဃိန့ၣ်ဒီး ပှၤမ့ၢ်ထံၣ်ယၤလၢယတကျၢၤဘၣ်နာ်က့ တလိၣ်ဘၣ် ယတထံၣ်စၢ်တၢ်အိၣ်မူဘၣ်. အဝဲသ့ၣ်မ့ၢ်ထံၣ်စၢ်တၢ်အိၣ်မူဘၣ်ဆၣ်သနာ်က့ ယသးတဟးဂီၤဘၣ်. ဒီးဃ့ကညးက့ၤ ပှၤလၢကဲယပြဲးသးဖိသ့ၣ်တဖၣ် လၢအထီၣ်ဒိကနၣ်ဝဲဒၣ် ယတၢ်စံးတၢ်ကတိၤမ့ၢ်တဘၣ်ဂီၢ်လၢသ့ၣ်နၢ်ပူၤဘၣ်ဒီး အဝဲသ့ၣ်ခွဲးလိာ်ကွံာ်ပှၤယၤတဘျီဃီ, ဒီးခါဆူမဲာ်ညါဒီး သုတနၢ်ဟူဘၣ်တၢ်လၢၤဘၣ်. အဃိန့ၣ်န့ၣ် ပကအိၣ်မူဒ်လဲၣ် ပကလဲၤအိၣ်မူဒ်လဲၣ်ဟီဒ်န့ၣ် ဒ်တၢ်ပာ်မူပှၤအသိးဒီး ပကအိၣ်မူဘၣ်တစိၤတစိၤတနံၣ်တနံၣ်လီၤ. အဃိန့ၣ်ဒီး ခါဆူမဲာ်ညါန့ၣ် ဘၣ်ဃးလၢတၢ်စံးတၢ်ကတိၤလၢဘၣ်ဃးဒီး ထံရူၢ်ကီၢ်သဲးမ့ၢ်ဂ့ၤ နိုင်ငံရေး မ့ၢ်ဂ့ၤ ဘၣ်ဃးလၢတၢ်ပညိၣ်ဂ့ၢ်ကျိၤန့ၣ် ယတမၤယဲလၢၤဘၣ်နီၤ. အဃိန့ၣ်ဒီး ယကပတုာ်ကွံာ်ဝဲဘျီဃီ, ဒီးပှၤလၢအမၤသ့နီၤမၤ, ပှၤလၢအမၤမ့ၢ်တသ့ဒီးကဲ ပှၤလၢကမၤဝဲသ့န့ၣ်နီၤ. အဃိန့ၣ်ဒီး ဘၣ်မနုၤလဲၣ် ကဲထီၣ်န့ၢ်ဝဲဒၣ်ပှၤတၢ်ထီဒုၣ်ထီဒါတခါအဃိန့ၣ်လီၤ. အဃိန့ၣ်ဒီး ယအဲၣ်ဒိးဟဲတဲပၠးက့ၤသု, ဒီးသုကနၢ်ပၢၢ်အါထီၣ်ဝဲဒၣ် တၢ်စံးတၢ်ကတိၤသ့ၣ်တဖၣ်အံၤန့ၣ်လီၤ. ဘၣ်ဆၣ်သနာ်က့အီၤဒ် သုသ့ၣ်ညါတ့ၢ်အသိးလီၤ. အဃိန့ၣ်ဒီး ကဲထီၣ်န့ၢ်ဘၣ်ပှၤအါဂၤတၢ်အ့ၣ်လိာ်ဆိးက့, ယဲယဆိကမိၣ်သးဟီဒီး တမ့ၢ်ထဲယဲတဂၤသ့ဘၣ်. ပှၤအ့ၣ်လိာ်သးတၢ်ဂ့ၢ်ကျိၤန့ၣ် တမ့ၢ်ထဲယဲတဂၤသ့ဘၣ်. အဃိန့ၣ်န့ၣ် ဘၣ်မနုၤအဃိလဲၣ်, အဃိန့ၣ်န့ၣ် တၢ်ဘျုးကိးဂၤဒဲး, ပှၤလၢကနၣ်မ့ၢ်ဘၣ်ဒီးဘၣ် မ့ၢ်တဘၣ်ဒီးစံးကွံာ်မနီၤ. အဃိန့ၣ် တၢ်ဘျုးကိးဂၤဒဲး, အဃိန့ၣ်ဒီး ဃ့ကညးက့ၤသုကိးဂၤဒဲး, သုကွၢ်ယတၢ်စံးတၢ်ကတိၤမ့ၢ်တဘၣ်န့ၣ် block ယၤသ့မနီၤ, ဖျိးယၤလၢသုပြဲကျါသ့လီၤ. အဃိန့ၣ် တၢ်ဘျုးကိးဂၤဒဲး, အိၣ်ဆၢလီၤစဲးနီၤ, တၢ်ဘျုးကိးဂၤဒဲး, bye bye.